အဃိန့ၣ်ခဲအံၤန့ၣ်နီၤ ပဟဲတုၤလံလၢသရိာ်ပူၤနီၤ, entering into the church, ပဟဲတုၤလၢတၢ်ဘါယွၤကၠိန့ၣ် ပဟဲတုၤန့ၣ် ပဟဲလံ ပသးအိၣ်လံ ပဟဲလံန့ၣ် ပန့ၢ် 10%. Entering into the church န့ၣ် 10%, ပဟဲတုၤလၢတၢ်လုၢ်ဟံၣ်န့ၣ် 10%ပန့ၢ်လံ. တၢ်ဆိၣ်ဂ့ၤလဲၣ်လဲၣ်လီၤ, blessing in disguise. နဟဲဆ့ၣ်နီၤ, နာ်က့နန့ၢ်လံ တၢ်ဆိၣ်ဂ့ၤ 10%. ခံခါတခါန့ၣ် ပဆ့ၣ်နီၤ, ဒီးပဆ့ၣ်နီၤ, ပဆ့ၣ်နီၤဝဲန့ၣ် မ့ၢ်ပှၤကူၣ်ဘၣ်ကူၣ်သ့, ဖိသၣ်ဖိဆံးဆံးဘၣ်စးလီၤ ဟဲမၤလိကစၢ်ကလုၢ်ကထါ, န့ၢ်ဘၣ်တၢ် education, န့ၢ်ဘၣ်တၢ်ကူၣ်ဘၣ်ကူၣ်သ့ wisdom, knowledge, understanding ပန့ၢ်ဘၣ်ဖဲသရိာ်ပူၤလီၤ. အဃိန့ၣ်ဆ့ၣ်နီၤလံန့ၣ် 20%, sitting 20%. သၢခါတခါန့ၣ် နၢ်ဟူလီၤ, listening, ဒိကနၣ်တၢ်လီၤ, ဆၢတၢ်လၢကနၢ်ဟူတၢ်လီၤ. အခဲပှၤဆ့ၣ်နီၤကမျၢၢ်န့ၣ် မ့ၢ်ကမျၢၢ် မ့ၢ်စံၣ်ညီၣ်ကွီၢ်ကိးဂၤဒဲးလီၤ. ပှၤဟဲဘါယွၤ ပှၤဟဲထီၣ် ပှၤသူၣ်ဝံၣ်သးဆၢတၢ် ပှၤဟဲမၤတၢ်တမံၤတမံၤန့ၣ် ပှၤကွၢ်လီၤပှၤဒွးဘၣ်ဘၣ်လီၤ. ကစၢ်ခရံာ်အသးအိၣ်ပှဲၤဂၤလဲၣ်, ပဟဲပမ့ၢ်ပှၤမုၣ်ပှၤနီၢ်ထဲလဲၣ်, မ့ၢ်ပဟဲထီၣ်ကၠွါဃီဧါ, မ့ၢ်ပဟဲထီၣ် ပာ်စီဆှံပသးနီၢ်ကီၢ်ဧါန့ၣ် ကမျၢၢ်ဆ့ၣ်နီၤန့ၣ် ဒီးစဲးပှၤသ့ကိးဂၤဒဲးလီၤ. အဃိန့ၣ် အဝဲန့ၣ် သၢခါတခါန့ၣ် တၢ်ဒိကနၣ်, အဃိန့ၣ်ပပြၢလီၤပသးလီၤ. ပဝဲပကကတိၤကစၢ်ကလုၢ်ကထါ ပှၤလၢဆ့ၣ်နီၤကဒိကနၣ် မတၤကနၢၤလဲၣ်ဒ်န့ၣ်နီၤ. ခီပညီပကတိၤကစၢ်ကလုၢ်ကထါမ့ၢ်ဂ့ၤ, ပဟ့ၣ်ထီၣ်တၢ်သးဝံၣ်မ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်ဖးခီဆၢ တၢ်ဖးလံာ်စီဆှံ ပဟ့ၣ်ထီၣ်တၢ်တခါဂ့ၤတခါဂ့ၤန့ၣ် ကစၢ်ယွၤကွၢ်လီၤလီၤ. ယဖိတဂၤန့ၢ်ပှဲၤ marks လဲၣ်, မ့ၢ်ဟ့ၣ်ထီၣ်တၢ်ဂ့ၤဂ့ၤကစီဒီး my utmost for his highest. ကစၢ်လၢအိၣ်လၢလီၢ်ထီၣ်ထီန့ၣ် ပကဘၣ်ဟ့ၣ်တၢ်အဂ့ၤကတၢၢ်ဒ်န့ၣ်နီၤ. အဃိန့ၣ် အဝဲန့ၣ်တၢ်ဒိကနၣ်အဂ့ၤကတၢၢ်, ပကဘၣ်ပြၢလီၤပသးလၢ ပဒိကနၣ်တၢ်ဂ့ၤဆံးအါလဲၣ်, ဒီးပှၤဟ့ၣ်တၢ်န့ၣ်ဂ့ၤဆံးအါလဲၣ်နီၤ. အဝဲ 30%, listening 30%. လွံၢ်ခါတခါန့ၣ် note taking, ဘၣ်ကွဲးနီၣ်ကွဲးဃါ, ကွဲးနီၣ်ကွဲးဃါအဂၤမ့ၢ်တဘၣ်နာ်က့န့ၣ် လံာ်စီဆှံအဆၢဒုး ပသးလီလီၤ. ပမ့ၢ်သးလီ ပကွဲးနီၣ် ပက့ၤတုၤလၢဟံၣ်န့ၣ် ပက့ၤဖးက့ၤအါယၤသံလီၤနီၤ. ဒ်သိးကျီၢ်န့ၣ်, ကျီၢ်န့ၣ် အဝဲအီၣ်တၢ်မ့ၢ်ဝံၤန့ၣ်ဧါ, ပယီၤဖိတဲလၢ စမြုပ်ပြန် န့ၣ် တညါလၢဝဲ စမြုပ်ပြန် န့ၣ်နီၤ. အဝဲအီၣ်တၢ်ဝံၤန့ၣ် မုၢ်နၤခီ အဝဲဂံၢ်ဂံၢ်န့ၣ် အဂံၢ်ဘျဲၣ်ဝဲ. အဃိန့ၣ် စီၤပၤၡလိၤမိၣ်မၢပကွၢ်လိဆၣ်ဖိကီၢ်ဖိန့ၣ် အဝဲန့ၣ်ပာ်စ့ၢ်ကီးလီၤနီၤ. အဃိဒီးပှၤတဲဝဲလၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤခရံာ်ဖိအကျီၢ်န့ၣ် အလီၤဆီလီၤခရံာ်အိၣ်ဖျဲၣ်အနၤန့ၣ် အဝဲန့ၣ်ဖျါလီၤဆီလီၤဒ်န့ၣ် အတမံဘၣ်အဆီၣ်သီအံၤစ့ၢ်နီၤ. အဝဲန့ၣ် note taking န့ၣ် 40, 40% နီၤ. ပကွဲးနီၣ်န့ၣ် ပန့ၢ် 40 လံ. ယဲၢ်ခါတခါန့ၣ် memorizing အဃိသတးန့ၣ် နမ့ၢ်ပျးဝဲအခိၣ်န့ၣ် အဝဲဒွးဘၣ်လီၤ. ဆိကမိၣ်နီၤ, ပဘၣ်ဆိကမိၣ် memorizing ဒ်သိးပဆိကမိၣ်ဒီးပရူးကဘၣ်အဂီၢ်န့ၣ် ဖဲပှၤတဲခါန့ၣ် ပဒိကနၣ် ဒီးပမၤထွဲ ပဆိကမိၣ်က့ၤ ပက့ၤဖး ဒီးပရူး အဝဲ memorizing ဒုးသ့ၣ်နီၣ်ထီၣ်က့ၤပသး မုာ်ဒိၣ်မးဝဲအံၤနီၤ. အဝဲဒ်သိးလၢမုၢ်ကပတဲလၢကျီၢ်န့ၣ် စမြုပ်ပြန် န့ၣ်စ့ၢ်နီၤ. အဝဲန့ၣ် memorizing တၢ်တိာ်ရူး တိာ်နီၣ် အဝဲန့ၣ် 50%, memorizing န့ၣ် 50%, ဒီးဃုခါတခါ, ဃုခါတခါ အဝဲတဲပှၤလၢ applying ဒ်သိးပနၢ်ဟူအသိးန့ၣ် ပကဘၣ်မူထွဲ, ပဘၣ်ဂုာ်ကျဲးစၢးမၤ, အဝဲန့ၣ် promotion ပှၤခရံာ်ဖိန့ၣ် အ promotion ထီၣ်ဒီးလၢ ဟဲဘါယွၤဒီးဒိကနၣ်တၢ်လီၤနီၤ, အပတီၢ်ထီဒီးထီလီၤ အဝဲန့ၣ် 70%, မ့ၢ်ကန့ၣ် 50 နီၤ, 60, 70, 80, 90 ယၤ, applying ပမ့ၢ်မူထွဲန့ၣ် အပှၤတဂၤအံၤန့ၣ် မ့ၢ်ပှၤခရံာ်ဖိလီၤ, တလိၣ်ပသံကွၢ်လၢနဘါမနုၤလဲၣ် တလိၣ်သံကွၢ်ဘၣ်, နမ့ၢ်ပှၤခရံာ်ဖိဧါ တလိၣ်ဘၣ်သံဘၣ်, ပှၤခရံာ်ဖိတတီ, ဘၣ်မနုၤပှၤထံၣ်ကစၢ်ခရံာ်လၢတၢ်အိၣ်မူပူၤ, အဝဲန့ၣ် 90% ညါ, applying 90%, အိၣ်မူထွဲန့ၣ် အဝဲန့ၣ် 90%, အကတၢၢ်တခါ နွံခါတခါန့ၣ် အဝဲတဲဝဲလၢ sharing, sharing နီၤလီၤ, နီၤဟ့ၣ်ဝဲအံၤန့ၣ် 100 ပှဲၤပှဲၤလီၤ, 100% sharing spirit ဘၣ်အိၣ်လၢပသးပူၤ, တၢ်လၢပန့ၢ်ပဘၣ်နီၤလီၤနီၤ, အဃိန့ၣ် ပနီၤလီၤကစၢ်ကလုၢ်ကထါ မိၢ်ပၢ်ခိၣ်နၢ်သရၣ်သမါနီၤဟ့ၣ်တၢ် ဖိအီၤန့ၣ် သးလီပာ်ဖိဃာ်ဟံးဃာ်နီၤ, အဝဲန့ၣ် ကစၢ်ယွၤအဖိလီၤ. အဃိန့ၣ် ပစံးဘျုးကစၢ်ဒိၣ်မး, ဒီးတနွံညါပအိၣ်ဒီးတၢ်အီၣ်ဘူၣ်နွံနီၤ, အဃိန့ၣ် ပဒုးသ့ၣ်နီၣ်ပသးလၢ ကစၢ်ယွၤဟ့ၣ်တ့ၢ်ပှၤလုၢ်လၢ်စီဆှံ, လုၢ်လၢ်စီဆှံခံမံၤလီၤနီၤ, တၢတမံၤန့ၣ် မ့ၢ်ပဒိးဘျၢထံ, ခံမံၤတမံၤ ပအီၣ်ကူၣ်အီစပံးထံ, တၢ်သ့ၣ်နီၣ်ထီၣ် တၢ်အီၣ်ကူၣ်အီစပံးထံလၢပသ့ၣ်နီၣ်ထီၣ်ကစၢ်ခရံာ် လၢတူၢ်သံသးလၢပဂီၢ်လၢထူၣ်စုညါအလိၤ, ဘၣ်တၢ်တီၢ်လီၤကလဲအညၣ်သ့ၣ်တဖၣ်န့ၣ်, ပှၤတီၢ်သ့အညၣ်ကလီၤကလဲထဲလဲၣ်, ဒီးအသွံၣ်ဖိလၢတၢ်ဆဲးအီၤလၢဘီလၢနးန့ၣ် အသွံၣ်ယွၤလီၤလၢပတၢ်ဒဲးဘးအခိၣ်အံၤန့ၣ်, နဆိကမိၣ် ပမ့ၢ်ပဘၣ်ဆိကမိၣ်ဝဲန့ၣ်ထီဘိလီၤ. တမ့ၢ်ထဲလၢပအီၣ်ဘူၣ်အဆၢကတီၢ်ဘၣ်, ကိးနံၤဒဲးန့ၣ် တချုးလၢပမံဆိကမိၣ်ထီၣ်န့ၣ် ပတအဲၣ်ဒိးမၤတၢ်ကမၣ်နီတမံၤလၢၤဘၣ်, ပတအဲၣ်ဒိးမၤတၢ်ဒဲးဘးနီတမံၤဘၣ်. အဃိန့ၣ်မုၢ်က သရၣ်မုၣ်ဖီပလဲၤဖးထီၣ်လံနီၤ. ဖဲအံၤန့ၣ် ပကစၢ်ယ့ၣ်ၡူးခရံာ်ကစၢ်ဒၣ်ဝဲဘျၢအသးအဂ့ၢ်ဒီးအတၢ်မၤလိာ်ဝဲန့ၣ်လီၤ. အဃိန့ၣ် မးသဲအဆၢဒိၣ် 3 အဆၢဖိ 13 တုၤလၢ 17 န့ၣ်နီၤဝဲ တုၤနုၤတစု ယ့ၣ်ၡူးဟဲလၢကၤလံၤလါဆူစီၤယိၤဟၣ်အအိၣ် ဖဲယၤဒ့ၣ်အနံၤ, ဒ်သိးအကဒိးဘျၢအသးလၢအစုပူၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်, တၢ်လၢကစၢ်ယ့ၣ်ၡူးခရံာ်န့ၣ်နီၤ အပၢ်အဲၣ်အီၤဒိၣ်မး, ဒီးအိၣ်တဂၤလီၤနီၤ, မ့ၢ်ဘၣ်တဲန့ၣ် အိၣ်တဂၤလီၤ. အဃိန့ၣ်ဆိကမိၣ်ကွၢ်, ပၢ်တဂၤအံၤန့ၣ် အဖိအိၣ်တဂၤလီၤ. ဒီးအဝဲအဲၣ်ပသ့ၣ်ပဝဲပှၤဟီၣ်ခိၣ်ဖိန့ၣ် ဒ်သိးပသုတတုၤလၢလရာ်တၢ်နးတၢ်ဖှီၣ်တဂ့ၤန့ၣ်, အဝဲအဲၣ်ပသ့ၣ်ပပှၤဟီၣ်ခိၣ်ဖိန့ၣ် အဝဲကွၢ်ဝဲ မ့တမ့ၢ်လၢယဆှၢလီၤယဖိဒ်န့ၣ် ပှၤတဂၤအံၤန့ၣ်တညီဘၣ်. ဖိခွါကဘၣ်တူၢ်သံတၢ်လီၤ. အဃိန့ၣ် အဖိခွါဖိအိၣ်တဂၤလီၤ. အဝဲဆှၢလီၤဝဲလၢပအိၣ်, ဒီးကစၢ်ယ့ၣ်ၡူးခရံာ်ဟဲလီၤ. ဒီးကစၢ်ယ့ၣ်ၡူးခရံာ်န့ၣ် အဝဲတၢ်ဖးဒိၣ်သၢမံၤ အဝဲန့ၣ် ယိယိဖိဒီးပသ့ၣ်ညါလီၤ. နာ်က့ပမၤထွဲလံဧါန့ၣ် ပကဆိကမိၣ်လီၤယသး အပၢ်ကစၢ်ယွၤမၢအဟဲလီၤ ဒီးအဝဲဟဲလီၤလီၤ. အဝဲဒိကနၣ်အပၢ်တၢတဘီန့ၣ် အဝဲအိၣ်ဒီးတၢ်ဒိကနၣ် listen carefully လီၤ. အဝဲဒိကနၣ်ဝဲလီၤတံၢ်လီၤ ဒိကနၣ်အပၢ်. ခံဂၤတခါန့ၣ် အဝဲဆီၣ်လီၤအသး humility အဝဲအိၣ်ဒီးတၢ်ဆီၣ်လီၤသး ဆီၣ်လီၤသးဝဲ အပၢ်မၢတၢ်န့ၣ် နးထဲလဲၣ် နးထဲလဲၣ် နာ်က့မၤဝဲတုၤလၢ အပၢ်ဒုးအိၣ်ဘှံးက့ၤအီၤတစုလီၤ. အဃိန့ၣ်ဖဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲတဲဝဲလီၤနီၤ တၢ်သးဝံၣ် လၢဒ်သိးအဲၣ်စ့မူသးဝံၣ်တၢ်သးဝံၣ်န့ၣ်နီၤ လီခီခါနၤမး လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်တက့ၢ် ဒီးတၢ်သးဝံၣ်န့ၣ် ကစၢ်ယ့ၣ်ၡူးခရံာ် အဝဲပတဲလၢ feeling နီၤ တူၢ်ဘၣ်ဝဲဒၣ်ဝဲန့ၣ် suffering နီၤ တူၢ်ဘၣ်ဝဲတၢ်နးနးဝဲန့ၣ် လဲၤပူၤယၤမ့ၢ်သ့ဒီး မ်အလဲၤပူၤဒၣ်ဝဲတက့ၢ်န့ၣ် ခီပညီအတၢ်ကိၢ်တၢ်ဂီၤ အတၢ်တူၢ်ဘၣ်ခီၣ်ဘၣ်ဝဲန့ၣ် ဖးနးညါနီၤ ဆိကမိၣ်မးတဘူၣ်ဘၣ်ပမ့ၢ်တဲန့ၣ်နီၤ ကဘၣ်လဲၤခီဖျိလီၤအဃိန့ၣ် ဃ့အပၢ်သပှၢ်ပှၢ်လီၤ ဒ်သိးကလဲၤပူၤဝဲနီၤ နာ်က့န့ၣ် အကတၢၢ်န့ၣ် အဝဲ အလီၤဘှံးညါ ဘါထုကဖၣ်န့ၣ် အကပၢၤလီၤဒ်တၢ်သွံၣ်အသိးဝဲတဲလံာ်စီဆှံတဲန့ၣ် အကပၢၤလီၤဒ်တၢ်သွံၣ်အသိး အဃိန့ၣ် တၢ် prove ဝဲခံခါ ဟီၣ်ခိၣ်န့ၣ်တဘျီဃီန့ၣ် ပဟးပထံၣ်တဘျီ ဟီၣ်ခိၣ်ဂီၤဒံးဧါ, ဟီၣ်ခိၣ်ဂီၤတုၤလၢအဝဲန့ၣ် ပယီၤဖိတဲ ချွေးစုပ် ချွေးစုပ် စုပ်စုပ် ထိုင်မှန်န့ၣ် ချွေးစုပ် နမ့ၢ်တၢ်ကိၢ်တၢ်ဂီၤနီၢ်ကီၢ်န့ၣ် နကပၢၤထီၣ်, နကပၢၤထီၣ်အဃိန့ၣ် အကပၢၤလၢယွၤလီၤန့ၣ် လၢဟီၣ်ခိၣ်ဂီၤဂီၤအဃိန့ၣ် ကဲဖျါဒ်သိးလၢသွံၣ်ဧါ, အဝဲန့ၣ်တခါ ပှၤ prove ဝဲန့ၣ်တခါ, အတခါဒ်န့ၣ် အဝဲကိၢ်ဂီၤတလၢ တၢ်ကိၢ်တၢ်ဂီၤဘၣ်အီၤ တၢ်ဘၣ်ယိၣ်ဘၣ်ဘှီတၢ်နးဘၣ်အီၤအဃိန့ၣ် အဝဲအ cell ဖိ blood cell နီၤ အဝဲအသွံၣ်အကျိၤဖိဆံးဆံးဖိဆံးဖိဒီးထီၣ်တဲာ်, ထီၣ်တဲာ်ဘီန့ၣ် ထီၣ်လီၤလၢ အကပၢၤအကျါဘီ ကဲထီၣ်ဒ်သိးတၢ်သွံၣ် အဝဲန့ၣ် အဃိန့ၣ် ပတသ့ၣ်ညါတၢ်လီၤတံၢ်ဘၣ် သနာ်က့ဒ်သိး မိၢ်ပၢ်ခိၣ်နၢ်သရၣ်သမါတဲနၢ်ပၢၢ်ဘၣ်သ့ၣ်တဖၣ်န့ၣ် အဝဲမ့ၢ်တၢ်နီၢ်နီၢ် လၢပကဘၣ်ဆိကမိၣ်ထီၣ်က့ၤ, အဃိန့ၣ် ပဝဲခဲအံၤန့ၣ် တၢ်ကီတၢ်ခဲအိၣ်လၢတၢ်အိၣ်ဖှိၣ်ရိဖှိၣ်လၢဟံၣ်ဃီ လၢတၢ်ဖံးတၢ်မၤအလီၢ် လၢကၠိလၢကီၢ် တၢ်ကီတၢ်ခဲခဲအံၤန့ၣ် ထံကီၢ်ဟီၣ်ခိၣ်ဒီဖျၢၣ်ညါ ပခိၣ်ပနၢ်သ့ၣ်တဖၣ် ပသ့ၣ်ညါအဘူးကတၢၢ်နီၤ ပဘၣ်ဘါထုကဖၣ်ဆူၣ်ဆူၣ်လၢ Donald Trump အဂီၢ်နီၤ အဝဲန့ၣ် တၢ်ဆီၣ်သနံးအီၤမံၤမံၤနာ်က့ ကစၢ်ဃုထၢပာ်လီၤလီၤ. ပဝဲပမူဒါပဘၣ်ဘါထုကဖၣ်လၢအဂီၢ်လီၤ. အဃိန့ၣ် ပဝဲ ပနီၢ်တယၢ် ပနီၢ်ထိးဘိန့ၣ် ဒ်တူၢ် ဒ်မူ ဒ်ဘၣ်ဆိၣ်ဂ့ၤလီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်တူၢ်န့ၢ်တၢ်လၢပဂီၢ်လၢာ်လံ, ပလိၣ်လၢပဆီၣ်လီၤပသးလီၤ. ပမ့ၢ်ဆီၣ်လီၤပသးန့ၣ် ပသ့ၣ်ညါလၢကစၢ်ခရံာ်တူၢ်န့ၢ်တၢ်လၢပဂီၢ်အဃိန့ၣ် ပတၢ်လဲၤခီဖျိကလဲၤဂ့ၤပဘၣ်. ပမ့ၢ်တဆီၣ်လီၤသး ပပာ်ထီၣ်ထီသးန့ၣ် တူၢ်တမုာ်ဘၣ်. ပှၤမ့ၢ်တဲတၢ်တခါခါ ပနၢ်ပၢၢ်သ့လီၤနီၤ. အဃိန့ၣ် ဖဲအံၤန့ၣ် ပာ်ဖျါထီၣ်လၢ စီၤယိၤဟၣ် ဘျၢတၢ်စီၤယိၤဟၣ် အဝဲ ဟဲအိၣ်ဒီးဆိလၢကစၢ်ယ့ၣ်ၡူးခရံာ် ဒီးအဝဲဟးပှၤပိာ်အခံ ဒီးအဝဲဒိးဘျၢဘၣ်ထံ ဒီးအပျဲၢ်အါထီၣ်အါထီၣ်လီၤ. ကစၢ်ယ့ၣ်ၡူးခရံာ်တနံၤန့ၣ်ဝဲဟဲနီၤ ကစၢ်ခရံာ်ဟဲတဘျီ အဝဲတဲ အပျဲၢ်လၢထံၣ်လံနီၤ ကစၢ်ခရံာ်ဟဲ, ကစၢ်ခရံာ်ဟဲဒီး အပျဲၢ်လၢန့ၣ် ဘျၢတၢ်စီၤယိၤဟၣ်အပျဲၢ်လၢတဲ ကစၢ်ခရံာ်ဟဲ တဘျီန့ၣ်ဒီး ကတိၤသကိးတၢ်ဘျီ ကစၢ်ခရံာ်တဲ ယကဟဲဒိးဘျၢယသး, ဖဲအံၤန့ၣ်နီၤ တၢ်ဆီၣ်လီၤသးန့ၣ်နီၤ ဘျၢတၢ်စီၤယိၤဟၣ်န့ၣ် ဟဲလၢညါလီၤ, ဒီးအပျဲၢ်ဒီဒူၣ်နီၤ နာ်က့န့ၣ်နီၤ ဖဲကစၢ်ယ့ၣ်ၡူးခရံာ်ကဟဲဒိးဘျၢသးန့ၣ် အဝဲသ့ၣ်ညါဝဲ ကစၢ်ခရံာ်န့ၣ်တမ့ၢ် တၢ်ကလီကလး, တမ့ၢ်ပှၤလၢယကြၢးဒိးဘျၢအီၤဘၣ်. ကစၢ်ခရံာ်မ့ၢ်ယွၤအဖိ, ဒ်န့ၣ် နာ်က့န့ၣ် ကစၢ်ခရံာ် အဝဲကစၢ်ခရံာ်မၢဘျၢလီၤ. အဃိန့ၣ် ဘျၢတၢ်စီၤယိၤဟၣ်တဲဒ်လဲၣ်, ဖဲယကဘ့ၣ်လီၤနခီၣ်ဖံးပျံၤမး ယတကြၢးဘၣ်. တဲထဲန့ၣ်နီၤ, မ့မ့ၢ်ကစၢ်ခရံာ်န့ၣ် ဆီၣ်လီၤသး, အဝဲတဲ ယကဘၣ်ဒိးဘျၢသးလၢနစုပူၤလီၤ. ဆိကမိၣ်တၢ် အဝဲ အဃိန့ၣ် ဆၢကတီၢ်အံၤ ပလိၣ်ဒီး humility, ပလိၣ်ဒီးကစၢ်ခရံာ်ကအိၣ်လၢပသးပူၤ, ပမ့ၢ်ဆီၣ်လီၤပသး, ပမ့ၢ်ဒိကနၣ်မိၢ်ပၢ်ခိၣ်နၢ်သရၣ်သမါကလုၢ်, ဒီးပမ့ၢ်ဖးကစၢ်ကလုၢ်ကထါဒီးဒိကနၣ်မၤထွဲဒီး ပက အခီပညီန့ၣ် တၢ်ဖံးတၢ်မၤကကဲထီၣ်လီၤ. အဃိန့ၣ်ကစၢ်ယွၤ အဲၣ်အဖိခွါယ့ၣ်ၡူးခရံာ်, အဝဲတဲဝဲ ယဖိခွါတဂၤအံၤန့ၣ် တလိၣ်မးယသိၣ်ဘၣ်နီၤ. အဝဲန့ၣ်အသးဖးသးဆးညါ, ဘၣ်မနုၤဃိလၢ 12 နံၣ်, အိၣ်လၢ 12 နံၣ် အိၣ်လၢဟံၣ်ပူၤန့ၣ် စီၤယိၤသး အဝဲမၤတၢ်လၢ carpenter, အဝဲမၤတၢ်လၢ လဲၤသမါတၢ်မၤ, ဘၣ်ဘှီတၢ်မနုၤတၢ်န့ၣ် အဝဲန့ၣ် အနီၢ်ဖိဆံးဆံးနာ်က့ အိၣ်လၢ စီၤယိၤသးကပၤ မံလိာ်တခါလဲၤဟံးန့ၢ်ဝဲမၤန့ၢ်ဝဲ, ဒီးလၢအမိၢ်စ့ၢ်ကီးမံလိာ်တၢ်မနုၤမနုၤလဲၤမၤန့ၢ်ဝဲ, ဖိဖိ ဖိဖိနၢ်လိၤထဲလဲၣ်နီၤ, အိၣ်လၢဟံၣ်, ဖဲအနီၢ်ဆံးခါန့ၣ် မၤစၢၤ အမိၢ်နီၢ်မၤရံဒီး မၤစၢၤဝဲစီၤယိၤသး, မၤစၢၤဝဲ ဒီးတဆီတဆီမၤစၢၤတၢ်အါမး, ပသ့ၣ်ညါမၤတၢ်လီၤလးအါမး, ဒီးတုၤလၢအသး 30, တုၤလၢအသး 30 ဘီန့ၣ်, တချုးတုၤသး အခီပညီဖဲအိၣ် 18 နံၣ်န့ၣ်, အခီပညီန့ၣ် စီၤယိၤသးန့ၣ်တအိၣ်ဒံးဘၣ်, စီၤယိၤသးသံသဒၣ်, အဃိန့ၣ် အဝဲန့ၣ် ကွၢ်စၢၤက့ၤအပုၢ်သ့ၣ်တဖၣ်, ဒီး အဝဲမၤ အဝဲဃုကျဲလၢကန့ၢ်ဘၣ် တၢ်ဘူးတၢ်လဲန့ၣ် ဒ်စီၤယိၤသးမၤအသိး အဝဲဖီၣ်က့ၤစီၤယိၤသးတၢ်ဖံးတၢ်မၤ လၢလဲၤသမါတၢ်မၤ တဘီန့ၣ်နီၤ, ဆိကမိၣ်အဖိခွါတဂၤအံၤန့ၣ် အမိၢ်ဒီးအပုၢ်ဖိသ့ၣ်တဖၣ်ဘၣ်လုၢ်ဒိၣ်ထီၣ်ဝဲန့ၣ်နီၤ, မၤတၢ်န့ၣ် လၢအဂီၢ်န့ၣ် အ့စ့လီၤနီၤ, ကလီၤအဲၣ်လီၤကွံထဲလဲၣ် ပမ့ၢ်ဆိကမိၣ်ပနၢ်ပၢၢ်သ့လီၤနီၤ, အဝဲဟံးမူဒါဖးဒိၣ်န့ၣ်နီၤ. အဃိန့ၣ် ကစၢ်ယွၤထံၣ်ဝဲ, အီ ယဖိတဂၤအံၤနီၤ, ယတလိၣ်တဲအီၤ, အဝဲန့ၣ် မၤသပှၢ်ကတၢၢ်လၢ တၢ်မၤဂ့ၤ, လၢတၢ်မၤလၢမၤဝဲသ့ မၤဝဲဘၣ်န့ၣ် မၤဆိဝဲလၢအဟံၣ်ပူၤ, ဒီးမၤတၢ်လၢ တံာ်တတဲလီၤမနုၤ, ယဖိကတဲာ်ကတီၤသး, ခီပညီအနံၣ် 30 ဒံးဧါ, အသးအိၣ် 30 ဒီးလဲၤဒိးဘျၢသးလၢထံန့ၣ်, ဒိးဘျၢသးလၢထံဝံၤဒီး ဖဲဒိးဘျၢသးခါန့ၣ်နီၤ, ဖဲအံၤန့ၣ်လံာ်စီဆှံတဲလီၤ, တၢ်အိးထီၣ်မူခိၣ်တၢ်ထူၣ်ဖျိ, လူလီၤဝဲသးစီဆှံလၢမ့ၢ် ထိၣ်လွံၢ်ဖိ, ဟဲလီၤ, ဟဲလီၤဒီးတဲလဲၣ်နီၤ, ဖဲအံၤတဲဝဲနီၤ ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. အဝဲန့ၣ် ပကဘၣ်သးလီတၢ်ဖိဝဲလီၤ. အဝဲအံၤမ့ၢ်ယဖိမုၣ်လၢယအဲၣ်, အဝဲအံၤမ့ၢ်ယဖိခွါလၢယအဲၣ်နီၤ. အခီပညီန့ၣ် ပကဘၣ်သးလီ, ပကဘၣ် ဒ်ကစၢ်ခရံာ်န့ၢ်ဘၣ်အသိးန့ၣ် ပဝဲပကန့ၢ်ဘၣ်အဂီၢ်န့ၣ်, အဝဲအံၤတနံၤညါအံၤ မ့ၢ်ပဖိဖိသၢဂၤလၢ အသီဖိ လၢအိၣ်ဖျဲၣ်ထီၣ်လၢမူခိၣ်ဘီမုၢ်နီၤ, အမံၤအိၣ်လၢ citizenship လၢမူခိၣ်ဘီမုၢ်နီၤ, လၢ တူၢ်လိာ်ကစၢ်ယ့ၣ်ၡူးခရံာ်ဒီးဘါထီၣ်ကစၢ်ယွၤ. အဃိန့ၣ်တဂီၤညါ ပဒုးသ့ၣ်နီၣ်လီၤပသးလၢ တုၤလၢပဒုးဘျၢထံဝံၤန့ၣ်, ပဒုးဘျၢထံဝံၤတဘီန့ၣ် ပဟဲက့ၤထီၣ်နီၤ, ပငၢၢ်လီၤပပှၤဆီၣ်လီၤပှၤတဘီလၢပဟဲက့ၤထီၣ်န့ၣ်, အဝဲအံၤန့ၣ် ပန့ၢ်သးစီဆှံလံ. ဘၣ်မနုၤဃိလဲၣ်, ကစၢ်ခရံာ်အဝဲ ဖဲအသးအိၣ် 30 န့ၣ် အဝဲဒုးဘျၢထံ, ဒီး 3 နံၣ်န့ၣ် အဝဲမၤတၢ်, 3 နံၣ်ဖိလီၤဘၣ်မၤတၢ်လၢ တၢ်သးခုကစီၣ်လၢ ပှၤကသ့ၣ်ညါအပၢ်ကစၢ်ယွၤ, ပှၤကတူၢ်လိာ်က့ၤ, ပှၤကဘါထီၣ်က့ၤအပၢ်ကစၢ်ယွၤအဂီၢ်န့ၣ် အဝဲဘၣ်မၤဝဲ 3 နံၣ်. အဃိန့ၣ် 33 နံၣ်ဒီးအဝဲဘၣ်သံလီၤ. အဃိန့ၣ်ဖဲ 3 နံၣ်အဝဲမၤတၢ်အံၤန့ၣ် မၤဝဲဂ့ၤထဲလဲၣ် ဟ့ၣ်လီၤသးထဲလဲၣ် တူၢ်ဆါသးထဲလဲၣ်န့ၣ် အဝဲပသ့ၣ်ညါလီၤ. အဃိန့ၣ် ဖဲအံၤန့ၣ်နီၤ, ခီပညီ ဝဲပတၢ်အိၣ်မူခဲအံၤန့ၣ် ဟီၣ်ခိၣ်တဖျၢၣ်အံၤမ့ၢ်တၢ်အဲၣ်အကၠိဖးဒိၣ် လၢပကဘၣ်မၤလိသးလၢတၢ်အဲၣ်. အဃိန့ၣ်ပဘါမတၤလဲၣ်, ယွၤမ့ၢ်တၢ်အဲၣ်တၢ်ကွံကစၢ်, ပဘါကစၢ်ယွၤ. အဃိန့ၣ် ပကဘၣ်အိၣ်ဒီးတၢ်အဲၣ်. ဒိးန့ၢ်အါန့ၢ်န့ၣ် ကစၢ်ယွၤတဲဝဲ ယမ့ၢ်ကစၢ်လၢ အစီဆှံအဃိန့ၣ် ယဖိန့ၣ်ကဘၣ်စီဆှံ ကဘၣ်ကဆှီ. အဃိန့ၣ် တနံၤတနံၤန့ၣ် ပဘၣ်မၤကဆှီထီၣ်ပသး pure heart, ပဘၣ်မၤကဆှီထီၣ်ပသးလီၤ. အဃိန့ၣ်ဖဲအံၤန့ၣ် ပဝဲလၢပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပဒိးဘျၢထံဝံၤတဘျီန့ၣ် ပသ့ၣ်ညါလၢ ကစၢ်ယွၤဟ့ၣ်ပှၤသးစီဆှံ ဘၣ်မနုၤအဃိလဲၣ်. ကစၢ်ယ့ၣ်ၡူးခရံာ်အဝဲသံ သၢသီဝံၤဒီးဂဲၤဆၢထၢၣ်သမူထီၣ်က့ၤလီၤ. အဃိန့ၣ် ပဝဲလၢပဒိးဘျၢထံသ့ၣ်တဖၣ်န့ၣ် ပကဲပှၤခရံာ်ဖိနာ်က့ ပအိၣ်မူန့ၣ် ပမ့ၢ်ပှၤသမံ, ဒီးပမ့ၢ်ခရံာ်အသုးဖိ, ပမ့ၢ်ပှၤသမံယိယိတကးဘၣ်, ပကဘၣ်ဂုာ်ကျဲးစၢးကဲထီၣ်ခရံာ်အသုးဖိ, တုၤလၢပမ့ၢ်သံန့ၣ် ပကက့ၤကဲထီၣ်ယွၤအသုးမုၢ်ဂီၢ်မုၢ်ဒံး. ပှၤလၢသံသ့ၣ်တဖၣ်န့ၣ် ကစၢ်ဒုးကဲထီၣ်လၢပှၤစီဆှံ ဒီးယွၤအသုးမုၢ်ဂီၢ်မုၢ် ပှဲၤပှဲၤလၢမူခိၣ်ဘီမုၢ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ်န့ၣ် တလိၣ်ပကိၢ်ပဂီၤဘၣ်. ဟီၣ်ခိၣ်တၢ်ပျံၤတၢ်ဖုးတၢ်ကိၢ်တၢ်ဂီၤ လီၤပျံၤဒိၣ်မး သနာ်က့န့ၣ် ကစၢ်ကလုၢ်ကထါတဲပှၤလၢ ယွၤမ့ၢ်ကစၢ်လၢအမူဝဲ, ကစၢ်လၢအစိကမီၤဒိၣ်အဃိန့ၣ် ပကဘၣ်ပျံၤအီၤ, ပမ့ၢ်ပျံၤအီၤန့ၣ် တလိၣ်ပပျံၤဟီၣ်ခိၣ် တၢ်နးတၢ်ဖှီၣ်နီတမံၤဘၣ်နီၤ. အဃိန့ၣ် denomination ကရူၢ်ကရၢတနီၤနီၤဟဲတဲ ဘျၢထံခရံာ်ဖိတဟူးတဝးဘၣ်, ဘျၢထံခရံာ်ဖိန့ၣ် အခီပညီန့ၣ် တမ့ၢ်သးစီဆှံဒံးဘၣ်အဃိတဟူးတဝးဘၣ်. တၢ်တရၢန့ၣ် ပတဘၣ်ဆိကမိၣ်ဘၣ်. ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ် တံၤသၢသီဒီးက့ၤထီၣ်လၢမူခိၣ်ဘီမုၢ်န့ၣ် တုၤလၢန့ၣ်ဝဲတဲန့ၢ်အပၢ်န့ၣ်, ပၢ်ဧၢ, ဖဲယအိၣ်လၢဟီၣ်ခိၣ်ခါန့ၣ်မ့ၢ် ယလဲၤအိၣ်သကိးဝဲသ့ၣ်, ဒီးယကတိၤဟံၣ်ဘါဝဲသ့ၣ်, ယသိၣ်လိဝဲသ့ၣ်လၢထူကလုၢ်ယွၤကထါနီၤ. ခဲအံၤန့ၣ် ယဟဲက့ၤအိၣ်လၢနအိၣ်လံ. အဃိန့ၣ် ဝံသးစူၤဆှၢလီၤသးစီဆှံနီၤ, တချုးလၢတၢ်အိၣ်နီတမံၤဘၣ်, လၢမူခိၣ်ဟီၣ်ခိၣ်တၢ်မနုၤမးတအိၣ်ဒံးဘၣ်န့ၣ် ပၢ်ဖိသးစီဆှံအိၣ်ပာ်စၢၤလံနီၤ. အဃိန့ၣ် ပသ့ၣ်ညါလၢကစၢ်ယ့ၣ်ၡူးခရံာ်တုၤလၢအဝဲက့ၤထီၣ်န့ၣ် မၢအပၢ်ဆှၢလီၤန့ၢ်ပှၤသးစီဆှံ. အဃိန့ၣ် ပဒိးဘျၢထံဝံၤတဘျီ ပသ့ၣ်ညါလၢ automatically န့ၣ် ပသ့ၣ်ညါလၢ Holy Spirit dwells in us သးစီဆှံအိၣ်လၢပသးပူၤလံနီၤ. အဃိန့ၣ် ခီဖျိလၢပှၤခရံာ်ဖိသးစီဆှံအိၣ်လၢပသးပူၤအဃိန့ၣ် အဝဲတဲပှၤ မၢ်ကူးအဆၢဒိၣ် 16 အဆၢဖိ 15 တုၤလၢ 16 န့ၣ်, ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. ပှၤလၢစူၢ်က့ၤနာ်က့ၤဝဲ, ဒီးဒိးဘျၢအသးတုၤကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် ကဘၣ်တၢ်စံၣ်ညီၣ်အီၤလီၤ. အဝဲလီၤ. အဃိန့ၣ် ဝဲဒုး စိတ်ချ ပတၢ်အိၣ်မူစိတ်ချ ပသးမံဒ်လဲၣ်. ပသးမံဒ်လဲၣ်န့ၣ် ပကအိၣ်မူဘၣ်တဘျီ, ဒီးပကသံဘၣ်တဘျီ, ဒီးပကမူလီၤထူလီၤယိာ်လီၤ. အဃိန့ၣ် ပမူတဘျီဝဲအံၤန့ၣ် မ့ၢ်ဒၣ်လၢပကဘၣ်သူၣ်ဘူၣ်သးဆူယွၤအအိၣ်, ယၤကိာ်ဆၢဒိၣ် 4 ဆၢဖိ 8 တဲဝဲ, သုဘူၣ်သုသးဆူယအိၣ်တက့ၢ်ဒီး ယကသုးဘူၣ်သးဆူသုအိၣ်လီၤ. ပမ့ၢ်သုးဘူၣ်သးဆူပအိၣ်, ဒီးအဝဲကသုးဘူၣ်သးလၢပအိၣ်လီၤ. အဃိန့ၣ် ပမ့ၢ်ဆိကမိၣ်ဒီးပနီၢ်ဆံးခါနီၤ, ပနီၢ်ဆံးခါန့ၣ် ပမ့ၢ်အိၣ်ဘၣ်လၢပမိၢ်ဃုာ်လၢ် ပပၢ်ဃုာ်လၢ် တဘျီပမ့ၢ်လဲၤဒၣ် ပအိၣ်လၢပမိၢ်ပၢ်ခၢၣ်သးန့ၣ်, လဲၤဒီကဘီယူၤဒီလၢမ့ၣ်အူဒီမီၣ်တကါဒီး တၢ်ကလံၤအူတၢ်မနုၤ နတသ့ၣ်ညါတၢ်နီတမံၤဘၣ်, နတပျံၤတၢ်နီတမံၤဘၣ်, ဘၣ်မနုၤဃိလဲၣ် ပအိၣ်လၢပမိၢ်ပၢ်ဆူၣ် ဒီးပတၢ်လဲၤခီဖျိနီၤ ဒ်သိးယဲစ့ၢ်ကီးန့ၣ် တုၤလၢပဒိၣ်ထီၣ်တဆီဆီ တုၤလၢပအိၣ်ဒီးပတၢ်အဲၣ်တီနီၤ, အိၣ်လၢတၢ်အဲၣ်တီမ့ၢ်ဂ့ၤန့ၣ် နဟးန့ၣ် နတၢ်အဲၣ်တီမ့ၢ်အိၣ်လၢနကပၤတဂၤန့ၣ် ကဲကဲ တပျံၤတၢ်နီတမံၤဘၣ်, လီၤကမၢကမၣ်ညါ, တပျံၤတၢ်ဘၣ်. အဝဲမ့ၢ်ဒၣ်လၢဟီၣ်ခိၣ်ပအဲၣ်ဒိးသးတစိၤတလီၢ်အဃိလီၤ. အဃိန့ၣ် ပမ့ၢ်ဆိကမိၣ်က့ၤနီၤ, ပှၤလၢသုးဘူၣ်သးဆူယအိၣ် ယကသုးဘူၣ်သးဆူအအိၣ်, အဃိန့ၣ်ခဲအံၤန့ၣ် ပဟဲဘါယွၤ ပဟဲသုးဘူၣ်သးဆူကစၢ်ယွၤအအိၣ်လီၤ. အဃိန့ၣ် ကစၢ်ယွၤအိၣ်လၢပအိၣ်အဃိန့ၣ် မုၣ်ကီၤလံၢ်မၤတံာ်တာ်ဘၣ်တန့ၢ်ဘၣ်. ဒီးကစၢ်ခရံာ်မ့ၢ်လၢပသးပူၤ, ကစၢ်ကလုၢ်ကထါ ပမ့ၢ်ပာ်ဖှိၣ်ကစၢ်ကလုၢ်ကထါအါအါ ဒ်သိးပသုတမၤကမၣ်ဘၣ်အီၤန့ၣ် အဝဲပသ့ၣ်ညါလၢ ဟီၣ်ခိၣ်ဝဲန့ၣ် ကလဲၤဘၣ်ဒ်လဲၣ်ဒ်လဲၣ် ကစၢ်အိၣ်ပိာ်ဘၣ်လီၤ. မ့ၢ်ဂ့ၤန့ၣ် အဝဲတဲဘၣ်လၢခံခါတခါန့ၣ် ရ့လိာ်နသးဒီးယွၤတက့ၢ် ဒီးနကအိၣ်မူလီၤ. အန့ၣ်သတးဒီးတၢ်ဂ့ၢ်ကဘၣ်နၤဒံး. တုၤလၢပရ့လိာ်သးဒီးယွၤ ပဖးကလုၢ်ကထါ, ပသးဝံၣ်စံးထီၣ်ပတြၢၤအီၤ, ပဘါထုကဖၣ်တၢ်, ပဟဲဘါယွၤလၢတရူးစိမိၢ်ပူၤ, အဝဲန့ၣ်ပရ့လိာ်သးဒီးအီၤန့ၣ် ပအိၣ်မူဒံးဒီး နရ့လိာ်သးဒီးအီၤမူဒံးဒီး ပပၢ်ကစၢ်ယွၤန့ၣ် တၢ်ဂ့ၤဘၣ်ကဒီးဒၣ်, အိၣ်မူဒံးဒီးတၢ်ဂ့ၤဘၣ်ကဒီး, နီၢ်လီၤလးထဲလဲၣ် လၢပှဲၤထဲလဲၣ်နီၤ. ဒီးသၢခါတခါနီၤ ပကရူၢ်သကိး ထါစံးထီၣ်ပတြၢၤ အယုၢ် 91 ဆၢဖိ 14 တုၤလၢ 16, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢသ့ၣ်ညါယမံၤအဃိလီၤ. ကကိးထီၣ်ယၤ ဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢတၢ်အုၣ်က့ၤခီၣ်က့ၤ. တုၤလၢပသးမံစဲဘူးဒီးအီၤ 7 နံၣ်, တၢ် 7 နံၣ်လၢပှၤဟီၣ်ခိၣ်ဖိ မၤစၢၤတသ့, ပဒိၣ်ပပှၢ်စီၤလူၢ်စီၤပၤမၤစၢၤပှၤမနုၤမးတသ့ဘၣ်န့ၣ် ကစၢ်ယွၤ, အဃိန့ၣ်ကစၢ်ယွၤတဲလၢ ပဘၣ်ပျံၤအီၤ, ဒီးပဘၣ်ဃ့တၢ်လၢအီၤ, ပဘၣ်မုၢ်လၢ်တၢ်လၢအီၤ. အဃိန့ၣ် ပစံးဘျုးကစၢ်လၢတနံၤညါအံၤန့ၣ် ပဒိးန့ၢ်ဘၣ်ပဖိအသီဖိ လၢအိၣ်ဖျဲၣ်ထီၣ်လၢ မူခိၣ်ဘီမုၢ်, အဝဲသ့ၣ်ဒိးန့ၢ်ဘၣ်တၢ်ဆိၣ်ဂ့ၤတၢ်စိတၢ်ကမီၤလၢပပှဲၤ supernatural power ခီဖျိလၢပဒိးစူၢ်ဒိးဘျၢသး, အဝဲန့ၣ်မ့ၢ်တၢ်သးခုဖးဒိၣ်လၢဖိသ့ၣ်တဖၣ်န့ၢ်ဘၣ်ကစၢ်ယ့ၣ်ၡူးခရံာ်, ဒ်န့ၣ်အသိးဖိဆံးဆံးဖိတဂၤ, ဖိခွါဖိ, ဖိမုၣ်ဖိဆံးဖိတဂၤလၢအိၣ်ဖျဲၣ်ထီၣ်စ့ၢ်ကီးန့ၣ်, အဝဲစ့ၢ်ကီးန့ၣ် မ့ၢ်မၤသးခုမိၢ်ပၢ်ခိၣ်နၢ်သရၣ်သမါလၢဟံၣ်ပူၤဃီပူၤ, ဒီးကမၤလၤကပီၤကစၢ်ယွၤန့ၣ် ပအိၣ်ဒီးတၢ်မုၢ်လၢ်လီၤ. အဃိန့ၣ် ပဝဲကိးဂၤဒဲး ကိးနံၤဒဲးန့ၣ် ပကဘၣ်အိၣ်မူတၢ်အိၣ်မူအသီ, ဘၣ်မနုၤလဲၣ် ကစၢ်ယွၤတဲပှၤလၢ ပှၤလၢအအဲၣ်အီၤ, ပှၤလၢအပျံၤအီၤ, ပှၤလၢအနာ်အီၤ, ပှၤလၢအမုၢ်လၢ်တၢ်လၢအီၤန့ၣ် အဘျုးအဖှိၣ်အသီအသီကတဲာ်ကတီၤသးလီၤ. အခဲအံၤန့ၣ် ပှၤဟီၣ်ခိၣ်ဖိခဲလၢာ် အဝဲအဲၣ်ဝဲဒ်သိးသိးလီၤ. မုာ်တၢ်ကပီၤပန့ၢ်, တၢ်စူၢ်ပန့ၢ်, ကလံၤအူတၢ်ပန့ၢ်, ခီပညီလၢပကသးထီၣ်သးလီၤ တၢ်ခွဲးတၢ်ယာ်ပန့ၢ်, နာ်က့န့ၣ် ပဝဲလၢပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အံၤန့ၣ် ပတူၢ်လိာ်ကစၢ်ယ့ၣ်ၡူးခရံာ်လၢပသးကံၢ်ပူၤအဃိန့ၣ် တၢတဘီန့ၣ် အဝဲတဲ Jesus wants to ကစၢ်ယ့ၣ်ၡူးခရံာ်အဲၣ်ဒိးဟဲနုာ်လၢပသးပူၤ, invite Jesus to come into your heart always. ပဘၣ်ကွဲနုာ်ယ့ၣ်ၡူးထီဘိလီၤ. ဘၣ်မနုၤ တၢတဘီန့ၣ် Jesus wants to uplift your life. ကစၢ်ယ့ၣ်ၡူးခရံာ်အဲၣ်ဒိးသူၣ်ထီထီၣ်ပတၢ်အိၣ်မူ. အဃိန့ၣ် ဖိမုၣ်ဖိခွါဖိလၢဒိးဘျၢထံတဂီၤညါ အတၢ်အိၣ်မူအပတီၢ်ထီထီၣ်လီၤ. စီၤရီၣ်ဆှံထီၣ်လၢယွၤအဂီၢ်အံၤန့ၣ် သုတမၤဘၣ်အၢသးလၢမုၣ်ကီၤလံၢ်အဃံးအဃူးတဂ့ၤန့ၣ် ဝဲမိၢ်ပၢ်သ့ၣ်တဖၣ် ဘၣ်ဘၣ်ဘိးဘံလၢတၢ်ထုကဖၣ် ခိၣ်နၢ်သရၣ်သမါသ့ၣ်တဖၣ် ပကဘၣ်ဘါထုကဖၣ် သိၣ်သီဝဲသ့ၣ်လၢထူကျဲယွၤကျဲနီၤ. အဃိန့ၣ် တၢတခါန့ၣ် အဝဲတဲဝဲလၢ ကစၢ်ယ့ၣ်ၡူးခရံာ်အဲၣ်ဒိးဟဲနုာ်လၢပသးပူၤ, တၢတဘီအဲၣ်ဒိးသူၣ်ထီထီၣ်ပတၢ်အိၣ်မူ uplift your life. ခံခါတခါန့ၣ် use your life. အသူၣ်ထီထီၣ်ပတၢ်အိၣ်မူဒီးသူဘၣ်လီၤ. အဃိန့ၣ် ပှၤလၢဒိးဘျၢထံဝံၤ ဟဲထီၣ်ဖးလံာ်စီဆှံ ဘါထုကဖၣ်တၢ် ဟဲထီၣ်သးဝံၣ်တၢ်န့ၣ် ပတဘၣ်ကသူၣ်ဘၣ်. ပဘၣ်ဟဲထီၣ်လၢတၢ်ဆီၣ်လီၤသးဒီးဟ့ၣ်ထီၣ်တၢ်အဂ့ၤကတၢၢ် ကစၢ်ကဆိၣ်ဂ့ၤပှၤအါထီၣ်နီၤ. သၢခါတခါ အဝဲတဲ increase. Jesus wants to increase your life. အဲၣ်ဒိးဟ့ၣ်အါထီၣ်နၤလီၤ. ပဒီမါတကး သိမံလၢာ်လဲၤတသ့လၢၤ ပဝဲစ့ၢ်ကီးန့ၣ် ခရံာ်ဖိလံၤပျဲၢ်ဘီၣ် ကစၢ်ခရံာ်သးစီဆှံမ့ၢ်တအိၣ်လၢပပူၤ ပလဲၤဆူညါတညီဘၣ်နီၤ. ပကဘၣ်ပၢလီၤတၢ်စီဆှံ န့ၣ် increase အဝဲဟ့ၣ်အါထီၣ်ပှၤ, ဟ့ၣ်အါထီၣ်ပှၤတၢ်လၢပလိၣ်သ့ၣ်တဖၣ်လီၤ. ဒီးလွံၢ်ဘီတဘီဝဲဒၣ် enrich. Jesus wants to enrich your life. ကစၢ်ယ့ၣ်ၡူးခရံာ်အဲၣ်ဒိးအိၣ်ဒီးသးလၢအထူးတီၤဝဲဒၣ်, သးလၢတထူးတီၤဘၣ်န့ၣ် မ့ၢ်လၢသးလၢကလ့ၢ်ကလိာ် သးလၢအဲၣ်ဒိးဃုာ်တၢ်လီတၢ်လံၤတၢ်, သးလၢတဲတၢ်တတီတလိၤတၢ်သ့ၣ်တဖၣ်န့ၣ် မုၣ်ကီၤလံၢ်အသးနီၤ. အဃိန့ၣ် ကစၢ်ခရံာ်အဲၣ်ဒိးလၢအဖိန့ၣ်အိၣ်ဒီးသးလၢအထူးတီၤ, သးလၢအထူးတီၤန့ၣ် အဝဲန့ၣ် နမဲာ်သးဖးလဲၢ်လီၤ. ယွၤအဖိန့ၣ် အမဲာ်သးဖးလဲၢ် တပျံၤတၢ်တဘၣ်ယိၣ်တၢ်ဘၣ်နီၤ. အဃိန့ၣ် လွံၢ်ခါတခါအဝဲတဲဘၣ်လၢ Jesus wants to enrich your life. ယဲၢ်ခါတခါအဝဲတဲ Jesus wants to encourage your life. မ့ၢ်ကန့ၣ် အဝဲဟ့ၣ်နၤသးလၢအထူးတီၤနီၤ. အခဲအံၤအဲၣ်ဒိး encourage အဲၣ်ဒိးဟ့ၣ်ဂံၢ်ဘါတၢ် လံာ်စီဆှံတဘ့ၣ်န့ၣ်နီၤ. အဝဲအိၣ်ထဲကတိၤထဲနဂံၢ်နဘါထီၣ်လီၤ. လံာ်စီဆှံတဘ့ၣ်နဖးအီၤန့ၣ် အဝဲတမ့ၢ်အဂ့ၤခဲလၢာ်ဘၣ်, တမ့ၢ်တၢ်ဂ့ၤခဲလၢာ်တစ့ၢ်ဘၣ်. နာ်က့အဝဲအဲၣ်ဒိးဝဲလၢ ပှၤလၢတၢ်အဲၣ်အီၤတဂၤဧၢ, ကွၢ်လိတၢ်အၢတၢ်သီတဂ့ၤ. မ့မ့ၢ်ကွၢ်လိတၢ်ဂ့ၤန့ၣ်တက့ၢ်. ပှၤလၢအမၤတၢ်ဂ့ၤန့ၣ် ဘၣ်ဃးဒီးယွၤ, ဒီးပှၤလၢအမၤတၢ်အၢန့ၣ်တထံၣ်ဘၣ်ယွၤဘၣ်. ပှၤဟဲလၢကီၢ်အမဲရကၤ ထံကီၢ်ထံဒိၣ်ကီၢ်လဲၢ်ဒ်န့ၣ် ပှၤလၢဂုာ်ကျဲးစၢးတၢ်ဒီးအိၣ်မူလၢပာ်ဒိၣ်ကစၢ်န့ၣ် အ plus ထီထီထီချ့မး. မ့မ့ၢ်ပှၤလၢတပာ်ဒိၣ်ကစၢ်ယွၤန့ၣ် zero, လီၤလီၤ minus minus ဘီန့ၣ် zero minus ဂုာ်ကျဲးစၢးနသူမူတသ့ဘၣ်. အဃိန့ၣ် အဝဲမ့ၢ်တၢ်လၢကစၢ်ယွၤဟ့ၣ်ဂံၢ်ဘါပှၤလၢအကလုၢ်ကထါလံာ်စီဆှံတဘ့ၣ်နီၤ. ဒီးဃုဘီတဘီအဝဲတဲဝဲ Jesus wants to improve your life, improve. အဝဲအဲၣ်ဒိးဝဲလၢ အဖိလံၤအတၢ်အိၣ်မူန့ၣ် အဒိၣ်ထီၣ်ထီထီၣ်ဘီၣ်ထီၣ်ညီထီၣ်ထီဘိလီၤ. အဃိန့ၣ် တၢ်အိၣ်ဖှိၣ်ကမူထီၣ် ဒီးကဘီၣ်ထီၣ်ညီထီၣ်န့ၣ် မ့ၢ်ဒၣ်လၢဖိလံၤအါဂၤကဟဲက့ၤ ဒိးစူၢ်ဒိးဘျၢသး ဒီးကမၤလၤကပီၤကစၢ်ယွၤန့ၣ်လီၤ. ဒီးအကတၢၢ်တဘီ နွံဘီတဘီန့ၣ် Jesus wants to empower your life. ကစၢ်ယ့ၣ်ၡူးခရံာ်အဲၣ်ဒိးလၢပအိၣ်ဒီး သးအစိကမီၤ will power. ပမ့ၢ်ဆၢတဲာ်လီၤသး နံၣ်သီလါသီ ယကအိၣ်မူဂ့ၤကတၢၢ်လီၤ, ယကမၤဂ့ၤကတၢၢ်လီၤ. ပှၤအိၣ် ပှၤအါတက့ၢ်ပှၤအိၣ်သံတနီၤနီၤန့ၣ် ပအိၣ်လၢဝ့ၢ်ပူၤန့ၣ်နီၤ December ကတုၤလီၤလၢ January December အဟါ 31 သီအဟါန့ၣ် ဟဲလံနီၤ ခီမ့ၢ်စံး December လီၤန့ၣ် ဟါခီန့ၣ် အဝဲသ့ၣ်ပှၤမၤ concert နီၤ I confess, I confess ဟဲတဘီ တလိၣ်သးကအီၣ်အကတၢၢ်ဒီး လၢခံဒ်လီၤလီၤ I confess ပတဘၣ်မၤကစၢ်ယွၤကလီကလီဘၣ်. ပမ့ၢ်တဲလၢ ပကဆီၣ်လီၤသးပီၢ်လီၤက့ၤသး ပကပာ်တ့ၢ်ကွံာ်တၢ်တဂ့ၤတဝါခဲလၢာ်ကဆ့န့ၣ် အဝဲန့ၣ် ပဘၣ်အိၣ်ဒီးသးအစိကမီၤ, ပကန့ၢ်ဘၣ်သးအစိကမီၤ ခီဖျိလၢပဖးကစၢ်ကလုၢ်ကထါဒီး ပဟဲဟံးန့ၢ်တၢ်စိတၢ်ကမီၤတၢ်ဂံၢ်တၢ်ဘါလၢယွၤအဟံၣ်ပူၤန့ၣ်လီၤ. အဃိန့ၣ် ပစံးဘျုးကစၢ်ဒိၣ်မးလၢ အဝဲဟ့ၣ်ပှၤတၢ်ခွဲးတၢ်ယာ်လၢပကမူမၤလၤကပီၤကစၢ်ယွၤ, အခဲအံၤန့ၣ် ပှၤဘၣ်ကီဘၣ်ခဲအါမး သနာ်က့ပဝဲမုာ်မုာ်ခုၣ်ခုၣ် ဘီၣ်ဘီၣ်ညီညီအဃိန့ၣ် ပသုတမၤထီၣ်ဒီးပၢ်ယွၤတၢ်ဆိၣ်ဂ့ၤဆိၣ်ဝါတဂ့ၤ. ဒီးယဲစ့ၢ်ကီး ယအဲၣ်ဒိးတဲရှဲတခါလၢ ဖိလံၤတနီၤ ပဟးဒီး ခီပညီန့ၣ် ပှၤလၢခိၣ်လာ်သူကီၢ်ဝဲ ပှၤလဲၤလၢခိၣ်လာ်သူကီၢ်န့ၣ် ခိၣ်လာ်သူကီၢ်န့ၣ် အဝဲသ့ၣ်တဖၣ်န့ၣ် ဘါ Muslim အဃိန့ၣ် အတအဲၣ်ဒိးပှၤခရံာ်ဖိလဲၤဘၣ်. အဃိန့ၣ် ပှၤခရံာ်ဖိမ့ၢ်လဲၤတဲလၢ မ့ၢ်တဲလီၤသးလၢ pastor န့ၣ် ပှၤ reject လီၤ. မ့ၢ်ဘၣ်တဲလီၤလၢ tourist ကလဲၤကွၢ်တၢ်မနုၤ ဒီးနဘၣ်ဃုသ့ဒ်ဂုၢ်ပ sorry ထိၣ်လွံၢ်သိးလၢ နဆဲးဒီးနသးကကနနနတဲတၢ်တီတီလိၤလိၤ ပှၤဟ့ၣ်ကူၣ်နၤလံဒီးတမ့ၢ်ဧါ. နလဲၤဒီးနလဲၤဒီးနကွၢ်ယါဒီး ကစၢ်ယွၤဟ့ၣ်လီၤအပျဲၢ်လၢညါ လဲၤကွၢ်ဃုာ်တၢ်မနုၤတၢ်န့ၣ် လဲၤဃုာ်သ့ဒီးတမ့ၢ်ဧါ ဃုာ်သ့ဒ်ဂုၢ်ပ sorry ထိၣ်လွံၢ်ယါဒီး တဘျီဒီးဝဲဒီး ယၤလၢယပုၢ်ခံဂၤနီၤ, ပဒီပုၢ်ဝဲၢ်သၢဂၤပကလဲၤ, ဖိမ့လ့ၣ် လၢပိာ်မုၣ်ကရၢနီၤ, ဖိ တတီၤ ဖိဘျံးအီၤဒ်လၢ အဝဲန့ၣ်ခရံာ်ဖိတၢ်သိၣ်လိနီၤ, ယၤအီၤဒ်န့ၣ် ကဝီၤကဝီၤ, ကဝီၤဆၢ ပှၤလဲၤမတၤလဲၣ် ရၤဘၣ်တလဲၤဘၣ်ဝဲ တဲမိၢ်တကလဲၤ မ့မ့ၢ်ကစၢ်ယွၤဆှၢယကလဲၤ တဲ ဒ်န့ၣ်ဘၣ်ဒီးယမ့ၢ်လၢခဲအံၤလီၤ, လၢပှၤကလဲၤလၢကလီၤသူကီၢ်ယမံၤလၢဆိကတၢၢ်ဒီး လၢ KBC USA န့ၣ် ပှၤဖးလီၤယမံၤဆိကတၢၢ်, နာ်က့န့ၣ်လၢခံပှၤတဲအါ ပှၤတဂၤတဂၤလၢပှၤ check အဝဲသ့ၣ်မး, လီၤဆီလၢပကလဲၤပဖှဲးန့ၣ် ဟီၣ်ခိၣ်ဒီဖျၢၣ်ညါပှၤကွဲမုာ် နာ်က့ကီၢ်အမဲရကၤပှၤကွဲဂၤ 50, ဂၤ 50 န့ၣ် ပှၤတီၣ်လီၤ 20 ဘျဲၣ်လီၤ, 20 ဘျဲၣ်လၢကလဲၤ, ဒီးတဂၤတဂၤန့ၣ် ပှၤ interview ဝဲသ့ၣ်န့ၣ် တနၣ်ရံၣ် 2 နၣ်ရံၣ်ညါတဲဝဲ, တဘျီယၤဒီး ဖိဘျံး ဖိမ့လ့ၣ်အီၤဒီး အဝဲပိာ်မုၣ်ကရၢခိၣ်န့ၣ် အဝဲဘၣ်ကတိၤတၢ်, အဃိန့ၣ်ပတဲအီၤ ဝဲပခံဂၤဒီး မူဒါလီၤဆီတအိၣ်ဘၣ်အဃိန့ၣ် ပတလဲၤလၢၤဘၣ်, ပခံဂၤန့ၣ် ပတလဲၤလၢၤဘၣ်, ဒီးမ့ၢ်တၢ်ဆိၣ်ဂ့ၤလီၤ ဘၣ်မနုၤလဲၣ် ပှၤလၢအလဲၤဒီးလဲၤ နုာ်နၤန့ၣ် ပှၤ reject ဒီဒူၣ်, အိၣ် 708 ဂၤ 10 ဘ့ၣ်ဂၤမ့ၢ်တဲန့ၣ် ပှၤ reject အဃိန့ၣ် တၢ်လၢနမ့ၢ်န့ၢ် reject န့ၣ် ဒုးဟံးနဟးတညီဘၣ်မး, အဃိယတဲအီၤ တၢ်ခါ ယဘၣ်ဟဲက့ၤတဲတၢ်မးနီၤ, ဒီးပတဲလၢပကလဲၤပလၢ်သူကီၢ်နီၤ မ့ၢ်ကၠီ တၢ်အိၣ်ဖှိၣ်သရၣ်တဲတၢ်ကွၢ်တၢ်တထံၣ်ယၤဒီး ကွၢ်လၢပှၤ share လၢ Facebook န့ၣ်နီၤ, တၢ်တထံၣ်ယၤမနုၤတၢ်နီၤ, အဃိန့ၣ် ခီပညီပတဲ share ခဲအံၤန့ၣ် ယအဲၣ်ဒိးတဲဒ်လဲၣ်န့ၣ် အခဲအံၤန့ၣ် အဝဲသ့ၣ်န့ၣ်အိၣ်ယဲၢ်ဖု, ယဲၢ်ဖုတၢ်အိၣ်ဖှိၣ်တဖုတဖုမး ယဲၢ်ဖု, ဒီးပှဲၤဒီးအနံၣ် 100, အနံၣ် 100 ဝဲအံၤန့ၣ် ဖံသးပှၢ်အိၣ်မူတ့ၢ်တဂၤလီၤ, အပှဲၤဒီးမဟါကန့ၣ် 103 နံၣ်ဝဲန့ၣ် အိၣ်မူတ့ၢ်တဂၤလီၤ. အနၢ်ဟူခံခီ, အတခီန့ၣ် တနၢ်ဟူတၢ်ရှဲလီၤ, အတခီနၢ်ဟူတၢ်, ဒီးအကလုၢ်သီၣ်ဖးဒိၣ်လီၤ ဘၣ်မနုၤအဝဲအနၢ်တအၢအဃိန့ၣ်, အဃိန့ၣ်လီၤကမၢကမၣ် ဒ်သိးယဲခဲ ချၢချၢတရှဲတလဲ, အဝဲအကလုၢ်ရှဲညါနီၤ, အခီပညီန့ၣ် ကစၢ်ယွၤပာ်မူဒီးအဝဲ ပာ်မၤလၤကပီၤအဝဲအတီၢ်တဂၤလီၤနီၤ. ဒီးပှၤကလဲၤတၢ်န့ၣ် သရၣ်ဒိၣ်လၢၢ်ထူ အဝဲမ့ၢ် KBC USA နဲၣ်ရွဲၣ် မ့ၢ်ဝံၤဒီး သရၣ်မုၣ်နီၤ မ့လရံၣ်ထူ ယပုၢ်သဒါန့ၣ် ပိာ်မုၣ်ကရၢခိၣ် မ့ၢ်ဝံၤဒီး သရၣ်အ့ဘ့နံစၢ် အဝဲန့ၣ်ကျဲးစၢးကရၢခိၣ် သၢဂၤန့ၣ်ကဘၣ်ကတိၤတၢ်, ကဘၣ်ကတိၤတၢ်နာ်က့န့ၣ် တုၤလၢပှၤ check နုာ်တၢ်တဘျီန့ၣ် သုဟဲကတိၤတၢ်တသ့ဘၣ်နီၤ, အဝဲဆှၢလီၤသုလံာ်န့ၣ် ဆှၢလီၤသုလံာ်ဒီး တုၤမ့ၢ်တုၤဖဲန့ၣ် အဝဲက check ဆိလံာ်ဒီးလဲၤတုၤ, ခဲလၢခံပှၤကလဲၤဘျီန့ၣ် အဝဲတဲ ကတိၤတၢ်တသ့ဘၣ်, လံာ်ဝဲန့ၣ် နီၤလီၤဒီးဝံၤလီၤ, အဝဲသ့ၣ်တူၢ်လိာ်ဒ်န့ၣ်နီၤ, နီၤလီၤဝံၤလီၤ တမၢကတိၤတၢ်ဘၣ်, မၤဃံမၤစ့ၤအမျိုးမျိုးနီၤ, နာ်က့လၢအဝဲသ့ၣ်အ church လၢလဲၤဘါယွၤလၢသရိာ်မနုၤဒၣ်လၢပှၤကညီသရိာ်န့ၣ် အဝဲသ့ၣ်တဲသ့နီၤ, မ့မ့ၢ်လၢ mass လၢအဝဲသ့ၣ်နံၣ် 100 ပှဲၤဒီးတၢ်စံးဘျုးန့ၣ် တဒုးကတိၤဝဲဒၣ်, အဝဲန့ၣ်ဝဲတဲဝဲတလဲၤလၢၤဘၣ်. နာ်က့လၢန့ၣ်ခီဒီးပှၤကွၢ်လၢ်ပှၤဘၣ်နီၤ, ပှၤကွၢ်လၢ်ပှၤ, အဝဲန့ၣ်ပှၤတဲဒီး နကဟဲဒံးဧါ, ဘၣ်မနုၤလၢလါမ့ၤဂ့ၤဂ့ၤန့ၣ် အိၣ်ဒံးတဘျီန့ၣ်, ဘၣ်မနုၤန့ၣ် ဖဲတၢ်အိၣ်ဖှိၣ်ဖးဒိၣ်တဖုန့ၣ် အအိၣ် 700, 700 ဘျဲၣ်, 700 ဘျဲၣ်န့ၣ် အဖိသၣ်ဖဲန့ၣ် သူၣ်စၢ်သးဘီၣ်ဒီးတဲ ကၠိတပျၢ်ဒီး အပှၤမၤလၢအမုၢ်နံၤမုၢ်သီဝဲန့ၣ် အကၠိတပျၢ်အဃိန့ၣ် မၢပှၤဆှံန့ၣ်, အဃိန့ၣ် မၤဝံၤတဘျီလံ, နာ်က့လၢတၢ်အိၣ်ဖှိၣ်အတဖုန့ၣ် အဲၣ်ဒိးမၤကဒီးအဃိန့ၣ် တဲယၤဝဲဟဲမးန့ၣ်, အဃိတဲ မ့မ့ၢ်တၢ်ဟဲလၢကစၢ်ဒီးယကလဲၤနီၤ, အဃိန့ၣ် ခီပညီဖဲယလဲၤအိၣ်ဖဲ အဝဲန့ၣ် South Carolina အခါန့ၣ် ပှၤဟးကိးယၤတတီၤတတီၤတတီၤန့ၣ် အိၣ်ထဲပှၤဟးပျးပှၤဆါလီၤ, ပှၤဆါလီၤန့ၣ် 30 ဘျဲၣ် 40 အပိာ်မုၣ်မုၣ်ပိာ်ခွါခွါ သးပ့ၤနီၣ်သး, တၢ်ဆါပှၤသးပ့ၤနီၣ်သးအါမးခဲ, နာ်က့ဖဲယတုၤဖဲအံၤန့ၣ်နီၤ ဒ်သိးတၢ်အိၣ်ဖှိၣ်သရၣ်မုၣ်ဂ့ၤ ဒီးတၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ စံးဘျုးကစၢ်ယွၤန့ၣ် တၢ်ဆူးတၢ်ဆါဒီးတအိၣ် တၢ်သံတၢ်ဘှီဒီးတအိၣ်ဘၣ်နီၤ, လဲၤလၢန့ၣ်ဒၣ်ယဘၣ်ဟး ဆီၣ်သီဒီတနွံညါမနုၤတၢ်န့ၣ် ဘၣ်မနုၤအဘူးတံၢ်တနီၤအိၣ်လၢထံဂၤကီၢ်ဂၤန့ၣ် ဟဲတသ့ဘၣ်န့ၣ် ယဘၣ်လဲၤဘါကီဟါဒဲးစၢ်မုၢ်နီၤ, ဒီးလၢ ပှၤကမၢယသိၣ်လိလံာ်စီဆှံအဃိန့ၣ် လၢ Dallas လၢ North Carolina န့ၣ် ပှၤကမၢယသိၣ်လိလံာ်စီဆှံအဃိ ယတဲ တဟါညါယတဟဲလၢၤဘၣ်, မုၢ် 4 နံၤ မုၢ် 5 နံၤ မုၢ် 6 နံၤ ယတဟဲလၢၤဘၣ် ယတဲဒ်န့ၣ်, နာ်က့န့ၣ် တုၤလၢယလဲၤဖဲန့ၣ်ဘီန့ၣ် ပှၤမၤလိလံာ်စီဆှံန့ၣ် ပှၤဆှၢက့ၤလၢ 7 နၣ်ခီ, လၢ 7 နၣ်ရံၣ်အဃိ ယလဲၤဘါယွၤသ့ဒံး, တဘျီဒီးယဟဲတုၤဝဲန့ၣ် ယဟဲတုၤဝဲသူၣ်ခုသးခုထံၣ်ယၤန့ၣ် ထံၣ်ယၤဝဲတဲဒ်လဲၣ် ဒီးနတဲနတဟဲလၢၤဘၣ်ဒီးနဟဲကဒီး ယၤန့ၣ် never give up လီၤ. တၢ်လၢယၤန့ၣ် ယသးတဘၣ်ဒိဘၣ်ထံးန့ၣ် ဘၣ်ဃးလၢတၢ်ဘူၣ်တၢ်ဘါတကပၤန့ၣ်လီၤ. အဝဲသ့ၣ်တဲ တဂၤဂၤထံၣ်ယၤတဲ ဒီးနတဲနတဟဲလၢၤဘၣ် နဟဲကဒီးဝဲန့ၣ်တခါဝဲတဲနီၤ. နာ်က့ဝံၤလီၤမး ဝံၤဒီး လၢ ယကတိၤဒီး အဝဲန့ၣ် မတၤလဲၣ် ယကတိၤသီသီဖိ ယကတိၤသီသီဖိဒီး ဖဲကပၤန့ၣ် ထူထူဖိအိၣ်တမံၤ ထူထူဖိဝဲ အဝဲသီသီဖိပျဲလၢထူထူ ဒီးဖံနဟးဘၣ်မုာ်လီၤ အဝဲတဲန့ၣ်ဧါ. အဝဲတဲနဟးဘၣ်မုာ်လီၤဘီ ယတဲဆၢတဘၣ် ယစံးဆၢတဘၣ် ယတၢ်ကတိၤပတုာ်ညီဖဲန့ၣ် အဝဲတဲဖံနဟးဘၣ်မုာ်လဲၣ် အိၣ်လၢခံယဟး ယဟဲက့ၤ အဝဲထံၣ်ဒီး ဖံနဟဲက့ၤဘၣ်မုာ်လဲၣ် အဝဲတဲန့ၣ်. အဃိန့ၣ် ခီယအဲၣ်ဒိးတဲဒ်လဲၣ်န့ၣ် တၢ်သံကွၢ်နီၤ ဖိသၣ်ဖိနီၤ အဝဲတဲနဟးဘၣ်မုာ်လဲၣ်န့ၣ် အဝဲန့ၣ် big question နီၤ လၢယဂီၢ်လီၤ. နဟးဘၣ်မနုၤလဲၣ်ဒ်ဧါ. အဝဲအဃိန့ၣ် ပဟးန့ၣ် ဘၣ်မနုၤပဘၣ်ဟးလဲၣ်နီၤ, တၢ်မနုၤနီၤ ပမ့ၢ်တဲက့ၤ ပနၢ်ပၢၢ်သ့လီၤ. ဒီးတုၤလၢယဟဲက့ၤ နဟဲက့ၤဘၣ်မနုၤလဲၣ်ဧါ, ဒီးအဃိန့ၣ် ခီပညီပှၤလဲၤလၢကလီၤသူကီၢ်ဘၣ် နဟဲက့ၤတုၤဒံးဒီး ယဟဲက့ၤ နဟဲက့ၤဘၣ်မနုၤလဲၣ်နီၤ. အဃိန့ၣ် ပစံးဘျုးကစၢ်လၢ ပတၢ်အိၣ်မူလၢဆၢကတီၢ်ခဲအံၤန့ၣ် so many different kinds of question နီၤ, တၢ်သံကွၢ်လၢအမျိုးမျိုးလီၤ. တၢ်သံကွၢ်ကအိၣ်ထဲလဲၣ်ထဲလဲၣ်သနာ်က့န့ၣ် ပနၢ်ပၢၢ်သ့လီၤ. ပမ့ၢ်တဲထဲန့ၣ်နီၤ ပတအဲၣ်ဒိးတဲအါလၢၤဘၣ်. ပဘၣ်သ့ၣ်ညါလၢ so many different kinds of prayer နီၤ, တၢ်ထုကဖၣ် ပတဲထီဘိလီၤ. Nuclear မတၤမးခးဒီးမူခိၣ်တဖျိဘၣ်, ခဲအံၤလီၤပျံၤဒိၣ်မး, ထံကီၢ်လီၤပျံၤဒိၣ်မးအဃိန့ၣ် ပပျံၤ မ့မ့ၢ်ပျံၤယွၤန့ၣ် ပဘါထုကဖၣ်ဆူၣ်ဆူၣ် ကစၢ်ကမၤတၢ်လီၤလးလီၤနီၤ. အဃိန့ၣ် မူခိၣ်ဘီနုာ်မတၤမးခးဒီးတဖျိဘၣ်နာ်က့န့ၣ် အဖိအလံၤလၢဖှိၣ်လီၤစုဘါထုကဖၣ်န့ၣ် ကစၢ်အိးထီၣ် open window အိးထီၣ်ဝဲမူခိၣ်ပဲတြီဖိန့ၣ် လူလီၤတၢ်ဆိၣ်ဂ့ၤခဲလၢာ်ကဆ့အဃိန့ၣ် ပစံးဘျုးလၢပအိၣ်ဒီး မၤကၢၢ်တၢ်ထုကဖၣ်စ့ၢ်ကီး ဒုၣ်တၢ်အီၣ်တၢ်ထုကဖၣ်နီၤ. အဃိန့ၣ် တၢ်ဒုၣ်တၢ်အီၣ်တၢ်ဘါထုကဖၣ်ဒီး ကစၢ်ခရံာ်အပျဲၢ်လဲၤတၢ်, အပျဲၢ်လဲၤ အဝဲပျၢ်လီၤအပျဲၢ်, ဝဲအပျဲၢ်လဲၤဒီး တဲအ့ၣ် ပှၤစုခီၣ်ကၣ် ပဘါထုကဖၣ်န့ၣ်န့ၣ် ပှၤမဲာ်ဘျီၣ်နီၤ ထံၣ်ထီၣ်က့ၤတၢ်, ဒီးပှၤဆါဖးနးဝဲန့ၣ်ဘျါက့ၤလီၤ. နာ်က့လၢတၢ်နါဒိးတခါ ပမၤတန့ၢ်, ကစၢ်ခရံာ်တဲ တၢ်နါဒိးတခါန့ၣ် မ့ၢ်ဒၣ်လၢဘၣ်ဒုးတၢ်အီၣ်ဘါထုကဖၣ်လီၤ. Fast and pray နီၤ, ဘၣ်ဒုးတၢ်အီၣ်ဒီးဘါထုကဖၣ်လီၤ. အဃိန့ၣ် ပသ့ၣ်ညါလၢဆၢကတီၢ်ခဲအံၤ ပမၤမ့ၢ်တဂ့ၤဘၣ် ပမ့ၢ်တနၢၤမုၣ်ကီၤလံၢ်ဘၣ်န့ၣ် ပဘၣ်သ့ၣ်ညါပညါပူၤတၢ်နါအိၣ်လီၤ, တၢ်နါဒိးဘၣ်လီၤ. အဃိန့ၣ် ပဘၣ်ဃ့ဘါထုကဖၣ်န့ၢ်လီၤသးလၢ ကိးဂၤဒဲးလၢဒုၣ်တၢ်အီၣ်တၢ်ဘါထုကဖၣ်ဒ်သိး တၢ်ဝံတၢ်နါသုတအိၣ်လၢပပူၤတဂ့ၤ. ပမ့ၢ်ကစၢ်ယွၤအဖိမုၣ် ပတူၢ်အဖိခွါ ပတူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ် ကစၢ်ခရံာ်အသးကဘၣ်အိၣ်လၢပပူၤ, ကစၢ်ခရံာ်သးမ့ၢ်အိၣ်လၢပပူၤန့ၣ် ပကသ့ၣ်နီၣ်ထီၣ်က့ၤ ကစၢ်ယ့ၣ်ၡူးခရံာ်ဒီးဘျၢတၢ်စီၤယိၤဟၣ်လီၤ. ခဲပမၤတၢ်လၢတၢ်အိၣ်ဖှိၣ်ဒိၣ်ဖိ ဒီးဝဲၤကျိၤတကျိၤဘၣ်တကျိၤန့ၣ် ပလိၣ်ဘၣ်ဒၣ်လၢ ပကဆီၣ်လီၤပသး ဒီးပကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး အဃိန့ၣ် ဒ်လဲၣ်ဒ်လဲၣ်န့ၣ် ကစၢ်ယွၤကပျၢ်ပတၢ်သူတၢ်ကမၣ်ခဲလၢာ်ကဆ့ ဒီးကသးကညီၤက့ၤပှၤ ဒီးကဆှၢက့ၤပှၤ မ့ၢ်ဒၣ်ထဲလၢပကဆီၣ်လီၤသးဒီးပီၢ်လီၤက့ၤသး ဒီးအိၣ်မူက့ၤလၢတၢ်ဘၣ်ယွၤအသးန့ၣ်လီၤ. မ်ကစၢ်ဆိၣ်ဂ့ၤဆိၣ်ဝါကလုၢ်ကထါ ဒီးကဆိၣ်ဂ့ၤဆိၣ်ဝါပှၤကိးဂၤဒဲးတုၤလၢတၢ်လၢတၢ်ပှဲၤတစုတက့ၢ်. တၢ်ဘျုးဒိၣ်မးလီၤ.